Okay ဒီပုၢ်ဒီဝဲၢ်နီၤ, တဟါညါအံၤဒုးထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ, မ့မ့ၢ်လၢကီၢ်ကၠီၣ်တဲၣ်တပၤဒုးကမ့ၢ်ဝဲဒၣ်လၢဂီၤခီမးနီၤ. သနာ်က့နီၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ယဆိကမိၣ်လၢယကအါထီၣ်ကိာ်ပူၤဒီး ပှၤအါဂၤဒီးကတယာ်ပာ်စၢၤဝဲဘၣ်လီၤနီၤ. ဘၣ်မနုၤအဃိလဲၣ် တၢ်ဂ့ၢ်တခါအံၤဒုးထံၣ်လၢဒီပုၢ်ဒီဝဲၢ်အါဂၤဆှၢဒီး သံကွၢ်သကိးဝဲဒၣ်မးနီၤ. သနာ်က့ ယမၤတၢ်ကစီၣ်ဒီးယဃိထံစ့ၢ်ကီးလီၤ. ဘၣ်ဆၣ်သနာ်က့ ဒ်ဃိထံဖျါတ့ၢ်အသိးတနီၤ ဒီးတဲသ့ဒီးကတဲပၠးလီၤ. တၢ်လၢပတဲပာ်ဖျါတသ့ဘၣ်တဖၣ်ဒီး ပတတဲဒံးဘၣ်ဒ်န့ၣ်မးနီၤ. တၢ်ဂ့ၢ်တၢ်ကျိၤအခိၣ်တီဒုးကမ့ၢ်ဝဲဒၣ်ဘၣ်ဃးဝဲဒၣ်ဒီး အဝဲဒၣ် KNU အဝဲဖၣ်အၣ်ကီၢ်ရ့ၣ်လၢအမ့ၢ်ဝဲဒၣ်နီၤ ပသ့ၣ်ညါဝဲလၢ အဝဲဒၣ် KNU ဖၣ်အၣ်ကီၢ်ရ့ၣ်လူၢ်ပျဲၢ်ကီၢ်ဆၣ်မးနီၤ, လၢအမ့ၢ်ဝဲဒၣ်လူၢ်ပျဲၢ်ကီၢ်ဆၣ် လၢပသ့ၣ်ညါဝဲ KNLA သုးက့ 7 သုးရ့ၣ် 22 တၢ်ပၢဟီၣ်ကဝီၤ မီၤစိရိၤအသုးလၢအမ့ၢ်ဝဲဒၣ်ခီၣ်သုးရ့ၣ် 31 အိၣ်တၢ်လီၢ်ဖဲပူလူၢ်တူၢ်န့ၣ်နီၤ ခီဖျိလၢ KNLA KNDO ဒီးတၢ်ပၢဆှၢ PDF သုးပာ်ဖှိၣ်တပၤတနီၤ ထီၣ်ခးဝဲန့ၢ်လံမးနီၤ. ဒီးတၢ်ဂ့ၢ်န့ၣ်ဟဲကဲထီၣ်အသးဒ်လဲၣ် အခီၣ်ထံးခီၣ်ဘိဒ်လဲၣ် ဒီးအဝဲ ဖဲပတဲသ့ပတီၢ်ဒီးကတုၤဝဲဖဲလဲၣ်န့ၣ် ကတဲပၠးဒီပုၢ်ဒီဝဲၢ်မးနီၤ. ခီပညီပှၤရှဲဝဲပူလူၢ်တူၢ်သုးကလၢၤန့ၢ်လံနီၤ. ပူလူၢ်တူၢ်အီၤဒ်န့ၣ် ပှၤတနီၤနီၤသံကွၢ်ယၤ ဘၣ်မနုၤဃိအကိးလၢပူလူၢ်တူၢ်လဲၣ် တနီၤကိးလၢတၢ်လူၢ် ခီပညီန့ၣ် တၢ်လူၢ်တၢ်တြီၤတၢ်တူၢ်မးနီၤ. ခီပညီတၢ်တြီၤမးနီၤ, တၢ်တြီၤပှၤန့ၣ်ကွၢ်ပူၤ ဒီးကစၢၢ်တူၢ်မးနီၤ, ဖဲအိၣ်ဝဲဒၣ်ဖဲတီနီၢ်ကစၢၢ်တူၢ်အကပၤ ပတဲမးသ့ဒ်လီၤမးနီၤ. ဘၣ်မနုၤကစၢၢ်တူၢ်ဖိအလိၤဖဲန့ၣ်အဃိန့ၣ် အဝဲဆီလီၤအသးလၢတၢ်လီၢ်ဖဲန့ၣ်အဃိဒီး ပှၤကိးလၢပူလူၢ်တူၢ်ဒ်န့ၣ်မးနီၤ. ပူလူၢ်တူၢ်သုးကလၢၤဒ်န့ၣ် ဒီးပမ့ၢ်ကွၢ်လၢပယီၤဒီးပယီၤကွဲးလၢပူလူၢ်တူၢ်မးနီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကစီၣ်တၢတခါ အဝဲန့ၣ် ပတဲမးလၢ ပူလူၢ်တူၢ်သုးကလၢၤဒ်ဖျိးလံ. ဒီးခံခါတခါဒ်န့ၣ် ကမ့ၢ်ဝဲဒၣ်ခဲအံၤန့ၣ် လၢကီးတရံးအဝ့ၢ်တကပၤနီၤ, ကီးတရံးဒုး ပှဲၤစးထီၣ်တုၤလၢပှဲၤန့ၣ်ခဲလၢာ် အဝဲတၢ်ဒုးက့ၤစးထီၣ်ကဒီးဝဲဒိၣ်ဒိၣ်မုၢ်မုၢ်အဃိ သုးမီၤစိရိၤတကပၤန့ၣ် အဝဲစးထီၣ်ဒွဲၣ်ကဒီးပှၤဟံၣ် ဒီးတၢ်ဒုးစဲးကဲထီၣ်ဝဲဒိၣ်ဒိၣ်မုၢ်မုၢ်တုၤလၢခဲအံၤမးနီၤ, တၢ်ဂ့ၢ်တခါ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် အဝဲဒၣ်ပသ့ၣ်ညါဝဲဒၣ်လၢတၢ်ဂ့ၢ်န့ၣ်ဒ်အံၤမးနီၤ. အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ် 7 သုးရ့ၣ် 22 တၢ်ပၢဟီၣ်ကဝီၤမးနီၤ. အဝဲအိၣ်ဆီလီၤ 22 တၢ်လီၢ်လၢပဟၢမးနီၤ. ဒီးမ့မ့ၢ်လၢ 21 ဒုးကအိၣ်ဝဲလၢမဲၢ်တရံးလၢတပၤမးနီၤ. လၢအပူၤကွံာ်တ 202 န့ၣ် အဝဲဒၣ်ဖဲမုၢ်အပူၤန့ၣ် ပှၤထုးက့ၤလံ သုးရ့ၣ်တဘ့ၣ်တအိၣ်လၢၤဘၣ်. လၢခံဒီးကဲထီၣ်ဝဲ DO တၢ်ပၢဖဲန့ၣ်မးနီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မးနီၤ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢနီၤ လၢအဝဲသုးရ့ၣ် 22 တၢ်ပၢဟီၣ်ကဝီၤ လၢမ့ၢ်ဝဲကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ မီၤစိရိၤအသုးလၢအမ့ၢ်ဝဲပူလူၢ်တူၢ်သုးကလၢၤ လၢအမ့ၢ်ဝဲသုးမီၤစိရိၤ ခီၣ်သုးရ့ၣ် ခလရ 31 သုးရ့ၣ် ဟဲဆီလီၤဝဲ အဝဲသုးကလၢၤအံၤ စးထီၣ်ဝဲဒၣ်လၢ လါဖ့ၤဘြူၤအါရံၤ 26 သီ 2025 နံၣ် ဟါခီအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီတၢ်ဒီသဒၢသုးမုၢ်ဒိၣ်လၢအမ့ၢ်ဝဲ KNDO သုးပာ်ဖှိၣ်တဖၣ် စးထီၣ်လဲၤတၢၤလီၤဝဲဒၣ် drone မ့ၣ်ပိၢ် ဖဲလါဖ့ၤဘြူၤအါရံၤ 26 သီဟါခီန့ၣ်လီၤ. လၢသုးမီၤစိရိၤအဝဲပူလူၢ်တူၢ်အသုးကလၢၤန့ၣ်လီၤ. ဖဲန့ၣ်ဝံၤအလီၢ်ခံ လါဖ့ၤဘြူၤအါရံၤ 27 သီ 2025 ဂီၤခီဂီၤဂီၤတချုးမုၢ်ဟဲထီၣ်ဘၣ်န့ၣ် KNLA KNDO တဖၣ်စးထီၣ်ဝဲဒၣ် အဝဲ တၢ်ထီၣ်ခးဝဲသုးမီၤစိရိၤပူလူၢ်တူၢ်သုးကလၢၤလၢတၢ်ကဆှဲပျီကွံာ်ဝဲအဂီၢ်န့ၣ်လီၤ. တၢ်ဒုးကဲထီၣ်ဝဲဒၣ်ဖဲလါဖ့ၤဘြူၤအါရံၤ 27 သီ 2025 ဂီၤခီတချုးမုၢ်ဝါဘၣ်ဒံးဘၣ်အခါန့ၣ် သုးမီၤစိရိၤပူလူၢ်တူၢ်အသုးကလၢၤအံၤ သုးမီၤစိရိၤအသုးဖိတဖၣ်န့ၣ် စးထီၣ်ခီၣ်ဆၢ KNLA ဒီး KNDO ဒီး သုးပာ်ဖှိၣ် အဝဲတတီၤဝံၤနီၤ ခီပညီန့ၣ် ပယီၤသုးတဖၣ်န့ၣ် ခီၣ်ဆၢခးလီၤ နၤသဒၣ်ယၤသဒၣ်လီၤ ဖဲန့ၣ် ပိၢ်သထၢလီၤ. ဖဲန့ၣ်ဝံၤတတီၤဝံၤအလီၢ်ခံန့ၣ် တဲဝဲဒၣ်မ့ၢ်နီၤ အဝဲဝံၤ မီၤစိရိၤတကပၤန့ၣ် ဆီတလဲဝဲဒၣ်ဒုးယၤတၢ်ဟူးတၢ်ဂဲၤအမဲာ်သၣ်တဘျီဃီန့ၣ်လီၤ. အဝဲသ့ၣ်ထုးပြါလီၤအသးလၢသုးကလၢၤချၢတနီၤ နီၤဖးလီၤအကဒူၣ်ဝံၤ ဟံးန့ၢ်ဝဲတၢ်လီၢ်လၢအဂၤဝံၤဒီး ခီၣ်ဆၢဒုးဆၢကဒါက့ၤဝဲဒၣ် KNLA KNDO သုးပာ်ဖှိၣ်တဖၣ်လၢစဲးပြဲးတၢ်ဒုးအိၣ်ဝဲစ့ၢ်ကီးန့ၣ်လီၤ. ဘၣ်ဆၣ်အပှၤလၢအအိၣ်တီၢ်လၢသုးကလၢၤပူၤတဖၣ်န့ၣ် ခီဖျိ ခီၣ်ဆၢဒုးဝဲဒ် ဒ်ခၣ်စ့ၣ်တၢ်ဒုးအသိးလီၤ တဲဝဲဒၣ်. ခီဖျိသုးမီၤစိရိၤပူလူၢ်တူၢ်သုးကလၢၤအံၤ အိၣ်ဝဲဒၣ်ဒီးဖိးဖးဒိၣ်ခံဖျၢၣ်လၢအကျၢၤမုဆူ ဒီး cover တၢ်လီၢ်ဘၣ်ဝဲဂ့ၤမးအဃိလီၤ. အဝဲသ့ၣ်အိၣ်ဒီးတၢ်လီၢ်လၢအဘၣ်အဃိ ခီၣ်ဆၢဒုးဆၢတၢ်လၢန့ၣ်တၢ်ဂ့ၢ်ဝဲအဃိန့ၣ် လၢ KNLA KNDO တကပၤကထီၣ်ခးတဖိအဂီၢ်န့ၣ် တၢ်ကီဒိၣ်မးစ့ၢ်ကီးလီၤ. ဒီးတကတီၢ်ဃီဖဲန့ၣ် KNLA တကပၤစ့ၢ်ကီး ကိးဝဲဒၣ်တၢ်မၤစၢၤလၢတၢ်ကခးဝဲကျိဖးဒိၣ်လီၤ. ဒီးကျိဖးဒိၣ်သ့ၣ်တဖၣ်လီၤဝဲစ့ၢ်ကီးလီၤ. ပှၤခးထံးဒီးကျိဖးဒိၣ်ခီပညီဒီးလၢ KNLA KNDO ဘၣ်န့ၣ်ခးလီၤ. ခးလီၤကျိဖးဒိၣ်လၢပူလူၢ်တူၢ်သုးကလၢၤပူၤစ့ၢ်ကီးလီၤ. ဖဲလါဖ့ၤဘြူၤအါရံၤ 27 သီ 2025 နံၤဝဲန့ၣ်လီၤ. တချုးလၢမုၢ်ဝါဝါထီၣ်ကယီကယီနီၤ မုၢ်တကိးထီၣ်အဆၢကတီၢ်ဒီး သုးမီၤစိရိၤကဘီယူၤစးထီၣ်ဟဲတၢၤလီၤမ့ၣ်ပိၢ်စ့ၢ်ကီးလီၤ. မီၤစိရိၤတပၤန့ၣ် ကိးစ့ၢ်ကီးလၢကဘီယူၤယဲလီၤနီၤ ဒ်သိးလၢသုးကလၢၤသုတလီၤတဂ့ၤန့ၣ် ကွံာ်လီၤလံနီၤ. ဟဲကွံာ်လီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ်လီၤ. မ့ၣ်ပိၢ်တနီၤဖျိးလီၤဝဲဒၣ်လၢသုးကလၢၤကပိာ်ကပၤတုၤလီၤလၢသဝီပူၤတနီၤအိၣ်ဝဲဒၣ်အဃိ ပူလူၢ်တူၢ်အဝဲသုးကလၢၤအံၤ မီၤစိရိၤသုးသ့ၣ်တဖၣ်ခီၣ်ဆၢတၢ်ဒူမးန့ၣ်လီၤ. လၢတၢ်ဂ့ၢ်ဝဲန့ၣ် အလီၢ်ခံစးထီၣ်လါ February 27 သီ, 28 သီ, 25 သီ တုၤဝဲလၢ လါ March ထီၣ်ဝဲဒၣ်တသီအနံၤန့ၣ် တၢ်ဒုးစဲးတဲာ်ကဲထီၣ်ဝဲန့ၣ်လီၤ. KNLA KNDO တကပၤ တၢ်ဘၣ်သဂၢၢ် ဒီးသုးမီၤစိရိၤပူလူတူၢ်အပှၤလၢထုးဖျါသးတဖၣ်ဒီးတၢ်ဒုးကဲထီၣ်ဝဲကတၢၢ်တၢၢ်န့ၣ်လီၤ. KNLA KNDO တကပၤ ခးလီၤဝဲကျိဖးဒိၣ်လၢပူလူတူၢ်သုးကလၢၤပူၤစ့ၢ်ကီး သုးမီၤစိရိၤတကပၤနာ်က့ ကဘီယူၤစ့ၢ်ကီးဟဲတၢၤလီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ်လီၤ. တၢ်ဒုးစဲးကဲထီၣ်ဝဲတုၤဝဲဒၣ်လၢလါ March 2 သီတနံၤန့ၣ် တၢ်ဒုးဒိၣ်ဒိၣ်မုၢ်မုၢ်လီၤ. လါ March 2 သီ 2025 ဟါခီအဆၢကတီၢ် 1 နၣ်ရံၣ်န့ၣ် သုးမီၤစိရိၤဟဲတၢၤလီၤကဒီးမ့ၣ်ပိၢ်ဖဲန့ၣ် ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ KNLA KNDO တကပၤ သုးပာ်ဖှိၣ်တကပၤ တဃၣ်ဘၣ်အမဲာ်ညါ ထီၣ်ခးသဖိပူလူတူၢ်သုးကလၢၤအံၤဒီးမၤန့ၢ်ဝဲဒၣ်န့ၣ်လီၤ. တဲဝဲဒၣ် ဖဲလါ February လါ March 2 သီမုၢ်ဃ့ၢ်လီၤန့ၣ် ပှၤထီၣ်ဝဲန့ၢ်မ့ၢ်နီၤ. ဒီးဖဲန့ၣ်အခါန့ၣ် သုးမီၤစိရိၤသ့ၣ်တဖၣ်အံၤန့ၣ် ဖဲလါ March 2 သီ 2025 ဟါလီၤခီ 7 နၣ်ရံၣ်န့ၣ် တၢ်ဒွဲၣ်အူပျီကွံာ်ဝဲဒၣ်သုးမီၤစိရိၤအသုးကလၢၤဖဲ ပူလူတူၢ်သုးကလၢၤပူၤ တၢ်သူၣ်ထီၣ်တဖၣ်ခဲလၢာ်ဒီး ဘၣ်ဆၣ်ဆၢကတီၢ်ခဲအံၤ သုးမီၤစိရိၤပူလူတူၢ်အသုးကလၢၤ ဒုးလီၤလံ. သနာ်က့ သုးမီၤစိရိၤလၢအဃ့ၢ်ဖျိးဒီး ထုးဖျါတ့ၢ်အသးတဖၣ်န့ၣ် KNLA KNDO သ့ၣ်တဖၣ်ဘၣ်လူၤရှဲကဒီးဝဲအဃိ တၢ်ဒုးစဲးကဲထီၣ်ဒံးဝဲအဖၢအိၣ်ဒံးဝဲန့ၣ်လီၤ. မ့မ့ၢ်လၢတၢ်မၤန့ၢ်တၢ်စုကဝဲၤ ခံခီခံကပၤလၢတၢ်သံတၢ်ဘၣ်ဒိ စရီပတီၢ်တခီဒုး တၢ်ဂ့ၢ် မ့ၢ်ဝံၤလီၤ မ့ၢ်ဝံၤမ့ၢ်တဲာ်ရှဲဝံၤမးဒီးတၢ်ကပာ်ဖျါထီၣ်ဝဲန့ၣ်လီၤ. သ့ၣ်ညါဘၣ်လၢ အဝဲတၢ်ကစီၣ်ဖဲကိၢ်ကိၢ်လၢၤလၢၤခါ မီၤစိရိၤန့ၣ် သံဝဲဒၣ်ခွံဂၤ တဲဝဲဒၣ်ဒ်န့ၣ်မ့ၢ်နီၤ, ဘၣ်ဆၣ်အုၣ်မ့ၢ်နီၤ, သံဝဲဒၣ်ခွံဂၤ ပှၤထံၣ်ဝဲကၠိၣ်ဒ်န့ၣ်, ဘၣ်ဆၣ်သနာ်က့ခဲအံၤ မီၤစိရိၤသုးတဖၣ်န့ၣ် ထုးဖျါသး ဒီးတီၢ်ဖျါသးအဃိဒီး ပှၤဘၣ်လူၤရှဲက့ၤဝဲအိၣ်ဒံးဝဲန့ၣ်လီၤ. ဒီးအစခါန့ၣ် အဝဲလၢသံကွၢ်ဝဲဒၣ်န့ၣ်မ့ၢ်နီၤ, ပှၤတနီၤတဲဝဲဒၣ် အနီၣ်ဂံၢ်န့ၣ် ကအိၣ်ဝဲဒၣ် 35 ဂၤ 36 ဂၤထဲန့ၣ်ညါမ့ၢ်နီၤ, အဝဲသ့ၣ်နာ်က့ စစ်ဆင်ရေးဂ့ၤယ့လီၤ. အဝဲသ့ၣ်ဒ်သိးပှၤထီၣ်စခါတန့ၢ်ဘၣ်န့ၣ် ထုးဖျါသးလီၤ. မ့ၢ်န့ၣ်တမ့ၢ် ဗျူဟာ စခန်း ဒံးဘၣ်နီၤ, ကဲဝဲဒၣ်စခါလၢဆီလီၤသးဝဲန့ၣ်, ဒီးအဝဲသ့ၣ်န့ၣ် ထုးဖျါသး ဒီးဘၣ်ဖဲပူလူထၣ် ပူလူထၣ်တၢ်လူၢ်အဆၢခိၣ်ဖဲန့ၣ် အအိၣ်တဒူၣ်ဒံးဖဲန့ၣ်ဘၣ်ယၤနီၤ, အအိၣ်ဘၣ်ယၤဖဲန့ၣ်တဒူၣ်ဒုးအိၣ်ဒံး အအိၣ်ဘၣ်ယၤဖဲန့ၣ်တဒူၣ်ဒံး, အဝဲပူလူတူၢ်သုးကလၢၤန့ၣ် တဲဝဲဒၣ်မ့ၢ်နီၤ, တၢ်ကွဲးကဒီးဝဲန့ၣ် ပူလူတူၢ်တၢ်ဒုးကဲထီၣ် ဒီတကတီၢ်န့ၣ် ကမျၢၢ်လၢဘၣ်သုးလီၢ်သုးကျဲ ဃ့ၢ်အိၣ်ကဒုဝဲဒၣ်လၢကီၢ်ကၠီၣ်တဲၣ်တကပၤန့ၣ် ပှၤနီၣ်ဂံၢ်ထီၣ်ဘးဝဲဒၣ်လၢအဂၤ 550 ဃၣ်ဃၣ်န့ၣ်လီၤ. ပူလူတူၢ်သုးကလၢၤတၢ်ဒုးအံၤ စီၤစုၤယံၤဝဲဒၣ်ဒီးကီၢ်ကၠီၣ်တဲၣ်ကီၢ်စဲၣ်အိၣ်ဝဲဒၣ်ထဲ 800 မံထၢန့ၣ်လီၤ. တၢ်လၢ 800 မံထၢန့ၣ် ဒီပုၢ်ဒီဝဲၢ်ဘူးတကျ့ၤလီၤနီၤ, ပမ့ၢ်တဲန့ၣ် သုမှဲကျိတဘိန့ၣ်မ့ၢ်တအိၣ်ဘၣ်န့ၣ်နီၤ, အဝဲတမိုင်မးတအိၣ်ဘၣ်, တမိုင်တအိၣ်ဘၣ်မ့ၢ်နီၤ, တၢ်လၢတမိုင်န့ၣ်အိၣ်ဝဲဒၣ် တကထိ အဝဲ 600 ဝးခွံဖီး ဘၣ်ဝးခွံဖီး 34 35 မံထၢ အဝဲတမိုင် အဝဲန့ၣ်မ့ၢ်ဒၣ်မိုင်, ဒီးပမ့ၢ်ဒွးလၢ 800 မိုင်န့ၣ် အကအိၣ်ဒၣ်ထဲလၢဝးဖီးလွံၢ်ခွံနွံ, ခီပညီန့ၣ် အိၣ်ဝဲဒၣ်ပကတဲယၤလဲၣ် မံလးဖးဖီ ပတဲန့ၣ် တမံလးတပှဲၤဘၣ်ဒ်န့ၣ်မ့ၢ် ဘူးဘူးလီၤမ့ၢ်နီၤ, န့ၣ်လီၤ တဲဝဲဒၣ်အဃိန့ၣ်, ဒီးတၢ်အိၣ်သးတဘျီညါအံၤန့ၣ် ထံၣ်ဘၣ်လၢကမျၢၢ်သ့ၣ်တဖၣ်ဃ့ၢ်ဝဲဒၣ်ဆူကီၢ်ကၠီၣ်တဲၣ်တကပၤ, ဘၣ်ဆၣ်သနာ်က့ ကၠီၣ်တဲၣ်တကပၤတမၤကီမၤခဲဘၣ်အမဲာ်ညါ လဲၤသဂၢၢ်ဃီၤဝဲကမျၢၢ်သ့ၣ်တဖၣ်အံၤန့ၣ် လၢတၢ်ဂ့ၢ်ဝဲအံၤအဖီခိၣ်တၢ်ဘျီဝဲအံၤန့ၣ် ခီဖျိလၢ KNU KNLA ခိၣ်နၢ်တနီၤ တၢ်ရဲၣ်တၢ်ကျဲၤပာ်ဝဲဒၣ်ဒီးကၠီၣ်တဲၣ်ပဒိၣ်လၢတၢ်မၤဝဲတၢ်အၢၣ်လီၤအီလီၤအိၣ်စ့ၢ်ကီးဝဲဒၣ်လၢ တချုးလၢတၢ်ဂ့ၢ်ကဲထီၣ်သးလၢကီၢ်ဆၢတၢ်ဒုးအံၤဘၣ်ဒီး တၢ်တၢၣ်ပီၣ်တဲသကိးအိၣ်ပာ်အဖီခိၣ်အဃိဒီး တၢ်ရဲၣ်တၢ်ကျဲၤသ့ၣ်တဖၣ်လဲၤအသးအဃိန့ၣ်လီၤ. တဲသံထဲန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်အိၣ်သးဒ်တဝံၤတတဲာ်ဒံးဘၣ် တၢ်ရဲၣ်တၢ်ကျဲၤအိၣ်ဒီဒူၣ်ဒံးမ့ၢ်နီၤ လၢပှၤကဘၣ်မၤဒ်လဲၣ်ဒ်လဲၣ် တနၤအံၤတဘၣ်ဃးဒီးပဝဲပှၤတၢ်ကစီၣ်ဖိဘၣ် ပှၤဒုးသ့ၣ်ညါဝဲဒီးပကြၢးနၢ်ပၢၢ်လီၤ ဘၣ်ဃးဝဲဒၣ်လၢပှၤလၢကဘၣ်ဟူးဘၣ်ဂဲၤ လၢထံလီၢ်ကီၢ်ပူၤသ့ၣ်တဖၣ်လၢအသ့ၣ်တၢ်ဟူးတၢ်ဂဲၤဒီးတၢ်ဖံးတၢ်မၤသ့ၣ်တဖၣ်န့ၣ် အသ့ၣ်ကဘၣ်မၤဝဲလီၤ. ပှၤမ့ၢ်ဒုးသ့ၣ်ညါပှၤလၢအံၤနာ်က့ ပဝဲအီၤဒ်န့ၣ် တမ့ၢ်လၢ ပကဲပှၤဒုးတၢ်ဖိ မ့ၢ်ဧါ, အိၣ်ဒၣ်ပှၤမၤတၢ်ကစီၣ်ဖိလီၤအဃိန့ၣ် ဒ်တၢ်ကစီၣ်တၢ်ကဲထီၣ်သးဝံၤလၢပကြၢးပာ်ဖျါသ့ဒီး ပဘၣ်ပာ်ဖျါလီၤမ့ၢ်နီၤ. အဃိသတးဒီးလၢ အဝဲဒီပုၢ်ဒီဝဲၢ် မ့ၢ်ဂ့ၤ မုၢ်ဂၢ်သရၣ်သမါ မ့ၢ်ခိၣ်နၢ်တနီၤလၢဘၣ်ပှၤဒုးတဲပၠးဝဲဒီဒူၣ်လီၤမ့ၢ်နီၤ တၢ်ကမၤသးဒ်လဲၣ်ဒ်လဲၣ် သနာ်က့အီၤဒ်န့ၣ် ပကြၢးဒိသူၣ်ဒိသးမ့ၢ်နီၤ ပဘၣ်တၢ်လၢကြၢးပာ်ဖျါသ့တဖၣ် တမၤဒံးဘၣ် လဲၤတဲဆိလဲၤရၤလီၤဆိ ဒ်သိး အဝဲဒၣ်ပှၤက view ကအါထီၣ်ဒ်န့ၣ်ဒီး ပဘၣ်ဒိသူၣ်ဒိသးစ့ၢ်ကီးမ့ၢ်နီၤ တကြၢးတဘၣ်ဘၣ်ဘၣ် သနာ်က့ဒီးတၢ်လၢအကြၢးသးလၢအလဲၤသးဒီး အပတီၢ်ထဲလဲၣ်ဒုဒီး ပှၤကပာ်ဖျါဝဲလၢခံ သနာ်က့တၢ်ကစီၣ်ဝဲဒုးကစဲးလဲၤသးဒီးအိၣ်ဒံး ဘၣ်မနုၤဃိလဲၣ် လၢတၢ်မၤန့ၢ်ဒုၣ်ဒါအတၢ်ဖိတၢ်လံၤထဲလဲၣ်ထဲလဲၣ် စရီပတီၢ်ဒုး ဆိကမိၣ်ဒုးလၢကညီတၢ်ကစီၣ်လၢကီၢ်ပူၤလၢဘူးတဖၣ်န့ၣ်ဒုး ကမၤလီၤတံၢ်က့ၤဝဲဒီးကပာ်ဖျါဝဲလၢခံအိၣ်ဒံးမ့ၢ်နီၤ. Okay ပကလဲၤကဒီးဝဲဒၣ်တၢ်ကစီၣ်ခံခါတခါမ့ၢ်နီၤ တၢ်ကစီၣ်ခံခါတခါန့ၣ် ဒီပုၢ်ဒီဝဲၢ် ယကဖးန့ၢ်သုလၢပယီၤကျိာ် ကရှဲဝဲလၢကညီကျိာ်လီၤ. ဘၣ်မနုၤဃိလဲၣ် အဝဲမ့ၢ်ဝဲဒၣ် joint တၢ်ကစီၣ်လီၤမ့ၢ်နီၤ ခီပညီတၢ်ဂ့ၢ်ကဲထီၣ်သးအဖၢမုၢ်ဂ့ၢ်ဂီၢ်အူလၢပာ်ဖျါဝဲတနီၤလီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးဒ်မ့ၢ်နီၤ ကော့ကရိတ်တွင် တိုက်ပွဲများ တကျော့ပြန် ပိုမိုပြင်းထန်လာနေ ခီပညီလၢကီၢ်ကရံး အဝဲတၢ်ဒုးအံၤန့ၣ် တၢ်ဒုးက့ၤစဲးကဲထီၣ်ခိၣ်ခံကဒါခဲအံၤန့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ်. မတ်လ 2 ရက် 2025 ခုနှစ် တၢ်ဂ့ၢ်တၢ်ကစီၣ်တဘၣ်လီၤဝဲဒၣ်ဖဲလါမး 2 သီ 2025 နံၣ်န့ၣ်လီၤ. ကရင်ပြည်နယ် ကော့ကရိတ်မြို့တွင် ယခုရက်ပိုင်းအတွင်း ကရင်အမျိုးသားလွတ်မြောက်ရေးတပ်မတော် KNLA ပူးပေါင်းတပ်နဲ့ စစ်ကောင်စီတပ်ကြား တကျော့ပြန်တိုက်ပွဲများ ပိုမိုပြင်းထန်လာနေကြောင်း ဒေသခံများက ပြောသည်. လၢ KNU ပသ့ၣ်ညါဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ လၢအမ့ၢ်ဝဲကီးတရံးအဝ့ၢ်န့ၣ် ဆၢကတီၢ်ခဲအံၤ ခီဖျိလၢ တၢ်ဒုးက့ၤကဲထီၣ်ကဒါခိၣ် တၢ်ဒုးက့ၤကဲခိၣ် ခီပညီန့ၣ် တၢ်ဒုးက့ၤကဲခိၣ်ခံကဒါမ့ၢ်နီၤ က့ၤစးထီၣ်ခိၣ်ခံကဒါက့ၤဒီး တၢ်ဒုးက့ၤစးထီၣ်ကဒါလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်တကပၤဒီး သုးမီၤစိရိၤအဘၢၣ်စၢၤအဃိ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ကဒါန့ၣ် ဟီၣ်ကဝီၤကမျၢၢ်တဖၣ်စံးဝဲလီၤ. အလားတူ ကော့ကရိတ်မြို့တွင် အင်အားဖြည့် စစ်ကြောင်းထိုးလာသည့် စစ်ကောင်စီတပ်နှင့် ကော့ကရိတ်မြို့ထိန်းချုပ်နိုင်ရေးအတွက် တပ်ချထားသည့် တော်လှန်ရေးပူးပေါင်းတပ်တို့ တိုက်ပွဲများ နေ့စဉ်ပြင်းထန်နေကြောင်း ကော့ကရိတ်မြို့ဒေသခံ အမျိုးသမီးတစ်ဦးက ယခုလို ပြောပါသည်. ဆၢကတီၢ်ခဲအံၤန့ၣ် မီၤစိရိၤသ့ၣ်တဖၣ်လၢကဟဲထီၣ်မၤန့ၢ်ကဒါကီးတရံးဝ့ၢ် ဂၢၢ်ဂၢၢ်ကျၢၤကျၢၤအဂီၢ်န့ၣ် ဆှၢထီၣ်ဝဲသုးကျိၤသ့ၣ်တဖၣ်မ့ၢ်ဂ့ၤ, လၢကီးတရံးဝ့ၢ် အဝဲတဘူးတယံၤဘၣ်လၢ တၢ်ပၢၢ်ဆၢသုးပာ်ဖှိၣ် ဆီလီၤဃာ်ဝဲအသုးတဖၣ်အဘၢၣ်စၢၤန့ၣ် တၢ်ဒုးက့ၤကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် ပှၤကီးတရံး အဝဲပှၤပိာ်မုၣ်ပှၢ်တဂၤတဲပာ်ဖျါထီၣ်ဝဲဒၣ်န့ၣ်လီၤ. ၎င်းက စစ်တပ်က အင်အားဖြည့် စစ်ကြောင်းထိုးလာတယ်။ ဒီဘက် တော်လှန်ရေးအဖွဲ့ကလည်း အများကြီးဆင်းလာတယ်။ ဒီရက်ပိုင်းတော့ ကော့ကရိတ်မြို့အစွန်နဲ့ အာရှလမ်းတစ်လျှောက်မှာ တိုက်ပွဲတွေ နေ့တိုင်း ပြင်းထန်နေတယ်ဟု ပြောပါသည်. ဆၢကတီၢ်ခဲအံၤန့ၣ် တဲဝဲဒၣ်ဒ်အံၤ, မီၤစိရိၤသုးတကပၤနာ်က့ ဆှၢထီၣ်သုးကျိၤဒီဒူၣ်လီၤ. လၢတၢ်ပၢၢ်ဆၢသုးပာ်ဖှိၣ်တကပၤနာ်က့ ဟဲဆှၢအါထီၣ်ပှၤအဃိန့ၣ် စးထီၣ်ခဲအံၤလၢအစွန်ဒီး တဲဝဲဒၣ် အ့ရှါကျဲမုၢ်ခိၣ်န့ၣ် ကီးကရ့ၣ်ဝ့ၢ်ပူၤအစွန် ဒီးဟီၣ်ကဝီၤပူၤ ဒီးအဝဲဒၣ်အ့ရှါကျဲမုၢ်တကပၤန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် ဖဲတၢ်တသီခံသီအံၤ ဒိၣ်ဒိၣ်မုၢ်မုၢ်န့ၣ်လီၤ. တဲဝဲဒ်န့ၣ် ထို့အပြင် တိုက်ပွဲများ ထပ်လာသည့် တစ်ချိန်တည်းတွင် စစ်ကောင်စီတပ်မှ ကော့ကရိတ်မြို့အနီးရှိ ကျေးရွာတွေသို့ လက်နက်ကြီး အရမ်းသန်ပစ်ခတ်မှုကြောင့် အရပ်သားပြည်သူများ စိုးရိမ်ထိတ်လန့်နေကြောင်း ဒေသခံရွာသားများကလည်း ပြောပါသည်. တၢ်ဒုးက့ၤကဲထီၣ်ကဒါဝဲဒိၣ်ဒိၣ်မုၢ်မုၢ်ဖဲကီးတရံးပူၤဝ့ၢ်ပူၤအဃိ မီၤစိရိၤသုးတကပၤနာ်က့ ဟးတပျုာ်လီၤကျိဖးဒိၣ်နီၤ ဘူးဘူးဝးဝးလီၤလၢဝ့ၢ်ပူၤဝ့ၢ်ကပၤအဃိန့ၣ်တၢ်ဒီး ကမျၢၢ်တကပၤနာ်က့ အိၣ်ဒီးတၢ်ဘၣ်ယိၣ်တၢ်ဘၣ်ဘှီပျံၤဒီးတၢ်န့ၣ်လီၤ. ကမျၢၢ်တဖၣ်န့ၣ် နၢ်တီၢ်လၢညါပူၤ ပှၤတဲအီၤက့ၤတက့ၤဘၣ်နီၤ က့ၤကဒါဒီးလၢပှၤသုးလီၢ်သုးကျဲ ပှၤရဲၣ်ကျဲၤဘၣ်န့ၣ် အဝဲသ့ၣ်လီၢ်ကျဲအီၤတလဲၤအိၣ်စ့ၢ်ကီးဘၣ်မ့ၢ်နီၤ အဃိတၢ်ဒီး မၤတဘၣ်ဘၣ်နီၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. တိုက်ပွဲမဖြစ်ရင် မြို့နဲ့နီးတဲ့ကျေးရွာမှာပဲ လက်နက်ကြီးတွေ ကျတာများတယ်။ အခုတိုက်ပွဲတွေ ပြင်းထန်လာတော့ မြို့နီးကျေးရွာတွေမကဘူး အဝေးကြီးကို ပစ်ထုတ်တယ်။ ဒီလိုတော့ ရွာသားတွေလည်း စိုးရိမ် ကျယ်လန့်နေကြတယ်ဟု သာယာကုန်းရွာသားတစ်ဦးကလည်း ပြောပါသည်. တဲဝဲဒၣ်လၢတၢ်ဒုးမ့ၢ်တကဲထီၣ်ဘၣ်ဆၢကတီၢ်န့ၣ် မီၤစိရိၤသ့ၣ်တဖၣ်ဒီးဟးခးလီၤကျိဖးဒိၣ်ဒီးအိၣ်ဒၣ်လၢတဘူးတယံၤဖဲအဝဲဒီးဝ့ၢ်ကီးတရံးဝ့ၢ်လီၤ. ဘၣ်ဆၣ်သနာ်က့တဘျီညါအံၤ တၢ်ဒုးက့ၤကဲထီၣ်ဒီးဒိၣ်ဒိၣ်မုၢ်မုၢ်ဒ်အဖီခိၣ်ဒီး အယံၤအဘူးအီၤဒီးသဒးဝဲခဲလၢာ်လီၤတဲဝဲ. အဃိတၢ်ဒီးကမျၢၢ်သ့ၣ်တဖၣ်တဲဝဲဒၣ် တၢ်ဘၣ်ယိၣ်ဘၣ်ဘှီလၢဟီၣ်ကဝီၤသ့ၣ်တဖၣ်န့ၣ် လဲၢ်ထီၣ်ကဒီးဝဲဒၣ် အထီထီၣ်ကဒီးဝဲဒၣ်န့ၣ်လီၤ. ပှၤလၢအအိၣ်ဖဲသးယၤကိသဝီတဂၤစံးဝဲန့ၣ်လီၤ. ယခုကော့ကရိတ်တိုက်ပွဲတွင် နှစ်ဖက်ထိခိုက်ကျဆုံးမှုလည်း ရှိနေသလို စစ်ကောင်စီတပ်ဘက်ကလည်း ကော့ကရိတ်မြို့အနီး ကော့နွဲကျေးရွာ၊ ရွာသစ်ကုန်းကျေးရွာရှိ အရပ်သားပြည်သူများ၏ နေအိမ်များကိုလည်း ထပ်မံမီးရှို့ဖျက်ဆီးမှုများ လုပ်ဆောင်နေကြောင်း ဒေသခံရွာသားများလည်း ပြောပါသည်. ဆၢကတီၢ်ခဲအံၤ တၢ်ဒုးကတီၢ် တၢ်ဒုးက့ၤကဲထီၣ်ဒၣ်ဝဲဒၣ်ဖဲကီးတရံးတၢ်ဒုးဝဲအံၤန့ၣ် တၢ်ဘၣ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုး လၢခံခီခံကပၤဒုးအိၣ်ထီၣ်ဝဲလီၤ. သနာ်က့တကပၤန့ၣ် တၢ်လီၢ်ဟီၣ်ကဝီၤလၢတၢ်ဒုးက့ၤကဲထီၣ်ကဒါအံၤဖဲကီးတရံးဝ့ၢ်အံၤ ကိးနွဲ သဝီလၢခီပညီအိၣ်ဒီးဘူးဖဲကီးတရံး သဝီခိၣ်ထူၣ်ခိၣ်ထီ သဝီတရံးဝ့ၢ်ခိၣ်ထီကပိာ်ပၤ ဖဲဒ်အမ့ၢ်ဝဲဒၣ်ကိးနွဲ သဝီယွၤသ့ၣ်ကိ တၢ်တဖၣ်န့ၣ်န့ၣ် သုးမီၤစိရိၤတကပၤန့ၣ် ဟးဒွဲၣ်အါထီၣ်ကဒီးကမျၢၢ်ဟံၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ် ဟီၣ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်ဂ့ၤ ပတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်မ့ၢ်အိၣ်လီၤတိၢ်လီၤဆီလၢကညီဖိအကျါဒီး ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိဒီး တၢ်ကစီၣ်လၢပကြၢးပာ်ဖျါသ့ဒီး ပပာ်ဖျါဒီပုၢ်ဒီဝဲၢ် တကြၢးပာ်ဖျါသ့ၣ်တဖၣ်ဒီး ပတကြၢးပာ်ဖျါဘၣ်ဒ်န့ၣ်မ့ၢ်နီၤ. ဒ်လဲၣ်ဂ့ၤနီၤ တၢ်ရဲၣ်တၢ်ကျဲၤ ယအဲၣ်ဒိးတဲခီပညီန့ၣ် တၢ်လၢတၢ်ဒုးတၢ်ယၤအံၤ ဒီပုၢ်ဒီဝဲၢ် ပဆိကမိၣ်လၢပတလဲၤခီဖျိဘၣ်န့ၣ် ပဆိကမိၣ်တၢ်လၢအညီလီၤ. တၢ်လၢတၢ်ဒုးတဒုးဒီးတဒုးန့ၣ် တမ့ၢ်တၢ်လၢအညီဘၣ်နီၤ. ဒီပုၢ်ဒီဝဲၢ် ပမ့ၢ်က့ၤကွၢ်ကဒါ နကတီခိၣ်ရိၣ်မဲတၢ်ဒုးတဖှဲတဖှဲတဖှဲန့ၣ်မ့ၢ်နီၤ တ တဝီတဝီန့ၣ် ကထီၣ်ဝဲသုးကလၢၤတဖျၢၣ်န့ၣ် လၢယသ့ၣ်ညါတလီၢ်လီၤမ့ၢ်နီၤ. ပှၤလၢလဲၤခီဖျိဘၣ်အါဒုးကသ့ၣ်ညါအါလီၤ. တၢတထံၣ်န့ၣ် ဒုၣ်ဒါတၢ်ဟူးတၢ်ဂဲၤန့ၣ် နကဘၣ်ဃုသ့ၣ်ညါမ့ၢ်နီၤ. ပှၤကဘၣ်ဃုသ့ၣ်ညါဝဲဒုၣ်ဒါတၢ်ဟူးတၢ်ဂဲၤ ဒုၣ်ဒါဟီၣ်ကဝီၤဖဲန့ၣ် အဂံၢ်အဘါအိၣ်ထဲလဲၣ်, ဒီးအဟူးဂဲၤဝဲနီၤ လၢအတၢ်ဟူးတၢ်ဂဲၤလၢဟးထီၣ်ဟးလီၤန့ၣ် တုၤဖဲလဲၣ်, ဒီးလၢအဝဲသ့ၣ်တၢ်ဆဲးကျိးဆဲးဒၢအဂီၢ်န့ၣ် လၢအဝဲသ့ၣ်စ့ၢ်ကီးသ့ၣ်တဖၣ်န့ၣ် ကဟဲထီၣ်ပိာ်ကၠိလိာ်သးန့ၣ် ကညီဝဲလၢကျဲဒ်လဲၣ်န့ၣ် ပှၤဘၣ်ဃုတပတီၢ်နီၤ. ပတဲလၢအဖုၣ်န့ၣ် ဖဲန့ၣ်ဝံၤမးဒီး အဝဲနကဘၣ်ရဲၣ်ကျဲၤနကဒုးလီၤ နကဒုးလီၤမ့ၢ်လံ. ဖဲန့ၣ်ဒုၣ်ဒါနီၣ်ဂံၢ် ဒုၣ်ဒါကျိဖးဒိၣ် ဒုၣ်ဒါတၢ် cover ဒီးဒုၣ်ဒါအစ့ၢ်ကီးကျဲ နကဘၣ်လူၤဆီလီၤပှၤညီ နကဘၣ်ပံးမ့ၢ်နီၤ. ဒီးစခန်းဝံၤန့ၣ် ပတဲဒိအပှၤမ့ၢ်အိၣ်ဖဲ 30 န့ၣ် လၢအပှၤကလူၤထီၣ်စ့ၢ်ကီးမ့ၢ်ဂ့ၤ အပှၤကဟဲထီၣ်ကျိၤကျဲန့ၣ်နာ်က့န့ၣ် နဲနပှၤန့ၣ် နကထီၣ်စခန်းတဖျၢၣ်န့ၣ် ပယီၤမ့ၢ်အိၣ် 30 နဲနပှၤန့ၣ် အစှၤကတၢၢ်န့ၣ် ကဘၣ်အိၣ် 60 မ့တမ့ၢ် 70 လီၤတံၢ်လံ. ဘၣ်မနုၤဃိလဲၣ် နကဘၣ်ပံးဝဲကျဲ နကဘၣ်ပံးဝဲတၢ်လီၢ်တၢ်ကျဲဒီဒူၣ်ညါလၢကဟဲထီၣ်န့ၣ် ဒီးခံမံၤတမံၤ တၢ်ဒုးတုၤလၢကဲထီၣ်လံန့ၣ် တၢ်ချံတၢ်သၣ်ကျိချံပှၤသၣ်သ့ၣ်တဖၣ်နာ်က့န့ၣ် အကလၢၤဒုးကအိၣ်လီၤ တၢ်လၢာ်ဘူၣ်လၢာ်စ့ကအိၣ်လီၤ. ဒီးခံမံၤတမံၤ တၢ်ဘၣ်ဒိဘၣ်ထံး တၢ်ဘၣ်ယိၣ်ဘၣ်ဘှီနီၤ တၢ်ဘၣ်ဒိသ့ၣ်တဖၣ်ကအိၣ်လီၤ. တၢ်လၢနဘၣ်ဒိဒီးကျိဒီးဝၣ်န့ၣ် တမ့ၢ်လၢဘၣ်ခဲအံၤ ဘျါခဲတသီခံသီဘၣ်. ကဲန့ၣ်ပှၤစုဘၣ်ကိးတဒၢးဃဲးတကဲးတမှဲၤဘၣ်န့ၣ် တ့တၢ်လၢအနွံ လၢကျိလၢဝၣ်န့ၣ်တနီၤနီၤန့ၣ် ကဘၣ်ဒိကဒီး ကအိၣ်ဝဲဒၣ်လၢအနံၣ်လၢအလါကအိၣ်စ့ၢ်ကီးန့ၣ် တကပၤတၢ်ရဲၣ်တဲာ်ကတီၤဘၣ်ဃးဝဲလၢကသံၣ်ကသီနီၤ. ဒီးခံမံၤတမံၤ ဟီၣ်ကဝီၤတၢ်လီၢ်သ့ၣ်တဖၣ်လၢ ကမျၢၢ်တၢ်ဘံၣ်တၢ်ဘၢအဂီၢ်စ့ၢ်ကီး ကမျၢၢ်တဖၣ်အံၤန့ၣ် ကလဲၤဖဲလဲၣ် ကသုးသးဖဲလဲၣ် ကစံၣ်ဝဲကသ့ဖဲလဲၣ် ကတဒၢသးဝဲလဲၣ်အဂီၢ်န့ၣ် ပှၤကဘၣ်ဆိကမိၣ်ကဒီးမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်လၢ အဝဲ ပနၢ်ပၢၢ်ဒီးပသ့ၣ်ညါထွဲလၢအဖုၣ်ဒံးလီၤ. အဃိဒၣ်န့ၣ် တၢ်ဒုးတဒုးဒီးတဒုးန့ၣ် ပကကွၢ်ကၠိ ပကဆိကမိၣ်လဲၤထီၣ်ခးထံၣ်ကထံၣ်ဖးပျးလီၤကၠီန့ၣ်ဒုးဒုးနီၤ အဝဲန့ၣ် ဘၣ်ဆိကမိၣ်တဂ့ၤမ့ၢ်နီၤ. အဃိတၢ်န့ၣ် တၢ်ဒုးတဒုးဒီးတဒုးန့ၣ် အဝဲပမ့ၢ်က့ၤကွၢ်ကဒါက့ၤန့ၣ် ဘၣ်မနုၤဃိလၢတဒုးဘၣ်န့ၣ် ပှၤတဒုးတၢ်ဘၣ်န့ၣ် တမ့ၢ်ဘၣ် ပှၤဘၣ်သးဒုးတၢ် တၢ်ဒုးတဒုးဒီးတဒုးမ့ၢ်ဂ့ၤ တၢ်အိၣ်သးတကပၤတကပၤမ့ၢ်ဂ့ၤမ့ၢ်နီၤ. ဒီးပဘၣ် ဖးဝဲကၠၢ်ကၠၢ်နးနး နကဘၣ်ပှဲၤဝဲ နကဘၣ်မၤ နကဘၣ်ရဲၣ်ကျဲၤတခါလၢတခါန့ၣ် တမ့ၢ်လၢကူထီၣ်ကးထီၣ်ဖရူဒီး ဟးလူၤခွဲးလၢထံၣ်လၢထံၣ်ဝံၤ ဟးလဲၤလီၤ ဟးကိးပသူလံလၢဘၣ်ဒီး ပှၤလၢတလဲၤခီဖျိဘၣ်ဒီးကနၣ်အီၣ်နၤဝဲ ပှၤလၢလဲၤခီဖျိဘၣ် စံၣ်ဘၣ်ဒုးဘၣ်တၢ်ဒီး ဘူးကနၣ်နၤယၤဒီးအဝဲန့ၣ်မ့ၢ်နီၤ. အဃိတၢ်န့ၣ် တၢ်ဒုးတဒုးဒီးတဒုးန့ၣ် ဒီပုၢ်ဒီဝဲၢ်နီၤ ပမ့ၢ်က့ၤကွၢ်ကဒါက့ၤနီၤ လၢခိၣ်နၢ်တၢ်ရဲၣ်တၢ်ကျဲၤမ့ၢ်ဂ့ၤ သုးမုၢ်သံၣ်ဘိလၢတၢ်ဟ့ၣ်လီၤသးမ့ၢ်ဂ့ၤ ဒီးတၢ်ဂ့ၢ်ဖဲန့ၣ် မ့ၢ်တၢ်လၢအလီၤပတြၢၤဖးဒိၣ်ညါ အဝဲသ့ၣ်ကဘၣ်ရဲၣ်ကျဲၤဘၣ်လဲၤခီဖျိဘၣ်တၢ်မ့ၢ်နီၤ. ဒီးပကတဲမးတၢ်လၢအဖုၣ်န့ၣ် တလိၣ်တဲလၢတၢ်ဒုးတဂ့ၤ ထဲဒၣ်လၢပအိၣ်လၢကီၢ်ချၢ ပကလဲၤဃုခးအီၣ်တၢ်တဘျီလီၤမ့ၢ်နီၤ. ပကဲဒ်သိးပလဲၤခးလံၣ်ဘီလီၤ လံၣ်ဘီန့ၣ် တ့အိၣ်ဒၣ်လၢပဘၣ်လူၤခးလၢပှၢ်ပူၤ လဲၤခး အတခးဆၢဝဲဘၣ်န့ၣ်မးန့ၣ် လဲၤခးဒၣ်မးန့ၣ် နလဲၤလၢကျဲန့ၣ် နကဘၣ်မၤဝဲကါသိပှ့ၤ permit သ့ၣ်မတၤဒ်နီၤ တၢ်ကူတၢ်ကၤပယီၤမတၤ ကျိချံပှ့ၤမတၤန့ၣ် အလၢာ်ဘၣ်ဒီဒူၣ်လံ. အအံၤန့ၣ်လၢတၢ်ဒုးပတီၢ် တၢ်ဒုးပတီၢ်လၢကဒုးလိာ်သးကဒုးယၤလိာ်သးန့ၣ် နကဒုးန့ၣ် မ့ၢ်လံ တမ့ၢ်လၢတၢ်ဒုးလၢကဒဲဒဲတကးဘၣ် အဝဲနကဘၣ်ကွၢ်ဆၢၣ်မဲာ်ဝဲဒီး မီၤစိရိၤကီၢ်ပဒိၣ်သုးတဖုအံၤ လၢနကဒုးအဖီခိၣ်အံၤန့ၣ် နဘၣ်ကွၢ်ဒၣ်တၢ်လၢကအိၣ်သးတကပၤအဖီခိၣ်န့ၣ် အဃိတၢ်န့ၣ်လၢတၢ်ဒုးတၢ်ကယၢကယဲတဘျီဒီးတဘျီန့ၣ် ဒီပုၢ်ဒီဝဲၢ်မ့ၢ်နီၤ တမ့ၢ်တၢ်လၢအညီစ့ၢ်ကီးဘၣ်. ပမ့ၢ်ဘၣ်ကွၢ်ကဒါက့ၤန့ၣ် အဃိတၢ်န့ၣ် အဝဲဒၣ် ဒီပုၢ်ဒီဝဲၢ်လၢအလဲၤခီဖျိဘၣ်တၢ်ပၢၢ်ဆၢမ့ၢ်ဂ့ၤ အဝဲလဲၤအိၣ်ဘၣ်လၢသုးကျါမ့ၢ်ဂ့ၤ ထီၣ်ဘၣ်သုးတၢ်သိၣ်လိအလၢအပှဲၤသ့ၣ်တဖၣ်မ့ၢ်ဂ့ၤ သ့ၣ်ညါသုးဂ့ၢ်ဝီလၢအပှဲၤမ့ၢ်ဂ့ၤသ့ၣ်တဖၣ်ဒီး ယဆိကမိၣ်ဒီး ကနၢ်ပၢၢ်ဝဲကအါလီၤ. မ့မ့ၢ်လၢ တထီၣ်ဘၣ်သုးတၢ်သိၣ်လိဘၣ် တလဲၤခီဖျိဘၣ်တၢ်ဘၣ်ဒီး ထံၣ်ဒ်ပှၤတဲအသိးကနၣ်အသိးဒီး အဝဲန့ၣ်ဒီး ကံၢ်စၢ်ကွၢ်မ့ၢ်နီၤ. မ့မ့ၢ်လၢယဲဒၣ်တမ့ၢ်လၢယတဲဘၣ်နာ်က့ သုးကျါဒ်လဲၤအိၣ်ဘၣ်မ့ၢ်နီၤ. သနာ်က့ဂ့ၢ်ခီၣ်ထံးတၢ်သိၣ်လိဒီးတၢ်လဲၤခီဖျိဘၣ်တကဲးတမှဲၤဒီး လၢနီၢ်ဆံးဂၤတုၤလၢနီၢ်ဒိၣ်ဘၣ်ဟဲတုၤလၢကီၢ်ဆၢဒ်လဲၣ်ဒ်လဲၣ် ဒီးတၢ်အိၣ်သးတကပၤန့ၣ်အီၤဒ်န့ၣ် ပသ့ၣ်ညါထွဲဖးအါညါမ့ၢ်နီၤ. သနာ်က့လၢတၢ်ဖံးတၢ်မၤသကိးအဖီခိၣ်န့ၣ် ဒ်န့ၣ်အသိးလီၤ. ကါတကါကျဲတဘိနာ်က့န့ၣ် ကွၢ်ဃဲဃဲ ပှၤတိၢ်လီၤဆံးန့ၣ် အတအိၣ်ထဲဆံးလိၤလိၤခဲလၢာ်ဘၣ် အိၣ်တကွဲးတကွဲးအိၣ်လီၤ. ဒ်န့ၣ်အသိးလီၤ လဲၤဒီးဟးက့ၤလီၤ. တၢ်ဖံးသကိးမၤသကိးအဖီခိၣ်နာ်က့လၢတၢ်ပၢၢ်ဆၢပူၤမ့ၢ်ဂ့ၤ ပၢပြးတပၤမ့ၢ်ဂ့ၤနာ်က့ တၢ်ဖုထံဖုထီန့ၣ် အိၣ်ဒၣ်ဒၣ်လီၤမ့ၢ်နီၤ. Okay တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤအသးထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤလီၤ. တၢ်ဘျုး.